ဟါလၢအဂ့ၤကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါနီၤ. ခဲအံၤန့ၣ်လၢပအိၣ်ဝဲဒၣ်လၢ Minnesota ဖဲအံၤ ဒီးလၢ Iowa နီၤ, ကီၢ်အမဲရကၤ Central နီၤ, Midwest တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ကလံၤအူဝဲဒၣ်ဆိၣ်မးနီၤ, ဒီးတၢ်ဟ့ၣ်ပလီၢ်ဝဲဒၣ်လၢနီၤ tornado မ့ၢ်နီၤ, tornado watch မ့ၢ်နီၤ, စံးတၢ်န့ၣ်နီၤ ကလံၤမုာ်ဆူၣ်ဝဲသုဒၣ်လဲာ်လၢ tornado လီၤဝဲဒၣ်သ့နီၤ, ဘၣ်ဆၣ်ဒီးခဲအံၤဒ် ကလံၤသ့ၣ်အူဒီးမူခိၣ်စူၤဝဲဒၣ်အါမးန့ၣ်လီၤ. ဒီးအဆိကတၢၢ်ခဲအံၤန့ၣ် တၢ်ကစီၣ်လၢတဟါညါအံၤ ယအဲၣ်ဒိးပာ်ဖျါထီၣ်က့ၤဘၣ်ဃးဝဲဒၣ်လၢနီၤ တၢ်သဘံၣ်သဘုၣ်လၢအကဲထီၣ်ဝဲဒၣ်လၢမဲာ်လါဘးကီဘၣ်ခဲဒဲကဝီၤအဂ့ၢ်, ဒီးတုၤလၢခဲအံၤန့ၣ်နီၤ ဘံၣ်ဘၢမ့ၢ်ဂ့ၤဒီးယိၤ အဝဲန့ၣ် ပှၤခိးဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ထုးထီၣ်ဝဲဒၣ်တၢ်ဘျၢလီၤတၢ်ဟးထီၣ်က့ၤလီၤတသ့ဘၣ်. အဃိသတးန့ၣ် ပကဒိကနၣ်ကွၢ်ဝဲဒၣ်နီၤ တၢ်ကစီၣ်ဝဲအံၤလၢလၢပှဲၤပှဲၤန့ၣ်တက့ၢ်နီၤ. ဒီး ယိၤဒီးကီၢ်ပယီၤကီၢ်ဆၢနီၤ လၢတၢ်အဝဲန့ၣ် ကီၢ်ရ့ၣ်နီၤ ထါစၣ်ယါကီၢ်ဆၣ်ဖဲန့ၣ်န့ၣ်နီၤ မဲာ်လါဘးကီဘၣ်ခဲဒဲကဝီၤဖဲန့ၣ်န့ၣ် လၢအပူၤကွံာ်တနံၤဒီးဝဲဟါလီၤခီဒီးဝဲန့ၣ်နီၤ ပှၤလၢအအိၣ်ဝဲဒၣ်လၢနီၤ ဘးကီဘၣ်ခဲဒဲကဝီၤပူၤဖဲန့ၣ်ဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်တၢ်ထီဒါဝဲဒၣ်နီၤ အဝဲန့ၣ် ယိၤပလၢ်သ့ၣ်တဖၣ်နီၤ ဘၣ်ဃးဝဲဒၣ်လၢအတၢ်ဟံးန့ၢ်တၢ်ခွဲးတၢ်ယာ်လၢ COVID-19 နီၤ တၢ်ဘျၢသ့ၣ်တဖၣ်အဖီခိၣ် ဒီးတၢ်သဘံၣ်သဘုၣ်ကဲထီၣ်ဝဲဒၣ်ဖဲန့ၣ်နီၤ ဒီးပှၤဆန္ဒပြနီၤ အဝဲန့ၣ် riot နီၤ စံးတၢ်န့ၣ် ဆန္ဒပြတၢ်သဘံၣ်သဘုၣ်ကဲထီၣ်ဝဲဒၣ်ဖဲန့ၣ်အီၤဒ်န့ၣ်နီၤ တဲဝဲဒၣ်နီၤ သိလ့ၣ်တနီၤ ဆိုင်ကယ်တနီၤ ဟးဂီၤစ့ၢ်ကီးဝဲဒၣ်နီၤ ဘျီဒ်န့ၣ်နီၤ ယိၤအီစီၣ်အရူသ့ၣ်မတၤသ့ၣ်နီၤ စခါသ့ၣ်န့ၣ်နီၤ တၢ်မၤဟးဂီၤစ့ၢ်ကီးဝဲဒၣ်နီၤ ဒီးကဲထီၣ်သးန့ၣ်နီၤ တဲဝဲဒၣ်လၢပှၤဒၢးဝဲဒၣ် ဆိုင်ကယ် ခံဂၤလၢအတပာ်ဝဲဒၣ် mask ဘၣ်န့ၣ်နီၤ ယိၤပှၤဘၣ်မူဘၣ်ဒါပလၢ်ဒၣ်ဝဲန့ၣ်နီၤ တွံၢ်လီၤတဲာ်ဝဲဒၣ်အီၤလၢ ဆိုင်ကယ် ဖီခိၣ် သဲကွံာ်ဝဲဒၣ် ဆိုင်ကယ် နီၤ ဒီးတၢ်ကစီၣ်သ့ၣ်တဖၣ်န့ၣ်နီၤ တပာ်ဖျါထီၣ်ဝဲဒၣ်လၢပှၤခံဂၤလၢယိၤပလၢ်တွံၢ်လီၤန့ၣ် ဘၣ်ဒိဘၣ်ထံးဝဲဒၣ်နးနးကလဲာ်န့ၣ်နီၤ တပာ်ဖျါထီၣ်ဝဲဘၣ် ယကွၢ်ဝဲဒၣ်တၢ်ကစီၣ်ကိးခါဒဲးနီၤ အဃိသတးန့ၣ်နီၤ ပထံၣ်ဝဲဒၣ်လၢတၢ်ဂီၤသ့ၣ်တဖၣ်လၢပှၤရှဲဝဲဒၣ်န့ၣ်နီၤ ပှၤသးစၢ်ခံဂၤလၢယိၤတွံၢ်လီၤဝဲဒၣ်န့ၣ် ဘၣ်ဒိဝဲဒၣ်နီၤ ဖးနးညါတမ့ၢ်ဝဲဒၣ်ဘၣ်ဒိခီလီၤဘၣ်နီၤ မ့ၢ်ဝဲဒၣ်ယိၤပလၢ်နီၤ ဘၣ်တီၢ်မၤဒၢၣ်အီၤလီၤနီၤ ဘၣ်မနုၤဃိလဲၣ် အခီၣ်ဒ့ဒၣ်ဝဲန့ၣ်ပီၣ်နီၤ သွံၣ်လီၤညါဖးဒိၣ်ညါ ဒီးခိၣ်တိသးဒၣ်ဝဲပီၣ်နီၤ ပှၤဆှၢန့ၢ်ပှၤတၢ်ဂီၤဒၣ်လဲာ်န့ၣ်နီၤ ပကွၢ်မးတဘူၣ်ဘၣ်နီၤ အဃိသတးန့ၣ် တၢ်ကဲထီၣ်သးန့ၣ်နီၤ တၢ်ဝဲန့ၣ်န့ၣ်နီၤ ပကတဲတၢ်လဲၣ် မၤပိၢ်ဖးထီၣ်ဝဲဒၣ်ပှၤကမျၢၢ်တၢ်တူၢ်ဘၣ်မ့ၢ်နီၤ လၢ COVID-19 လီၢ်ခံန့ၣ်အတီၢ်ပူၤန့ၣ်နီၤ စးလၢ 2020 2021 ဒီတနံၤညါန့ၣ်နီၤ ဒဲကဝီၤပူၤဒၣ်ဝဲန့ၣ်နီၤ တၢ်ပံးတံာ်ဃာ်ဝဲဒၣ်ကျဲမ့ၢ်ဂ့ၤနီၤ တၢ်ဘျၢသ့ၣ်တဖၣ်ဃံးမ့ၢ်ဂ့ၤဒ်န့ၣ်အဖီခိၣ်န့ၣ် ပှၤကမျၢၢ်သ့ၣ်တဖၣ်တူၢ်ဘၣ်ဝဲဒၣ်နီၤ တၢ်မၤဃံးလံ ဒီးယိၤပလၢ်သ့ၣ်တဖၣ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢတၢ်ဝဲန့ၣ်အဖီခိၣ်နီၤ ဒီးတုၤဝဲဒၣ်လၢနီၤ အဝဲသ့ၣ်မၤဘၣ်ဒိဝဲဒၣ်သးစၢ်ခံဂၤဒ်န့ၣ်နီၤ ပှၤကမျၢၢ်ဒၣ်ဝဲန့ၣ်နီၤ အဝဲန့ၣ်ပိၢ်ဖးထီၣ်ဝဲဒၣ်နီၤ စံးတၢ်န့ၣ်နီၤ တၢ်သးပှံၢ်ဒၣ်ဝဲန့ၣ် လူၤဘၢကွံာ်ဝဲဒၣ် အဃိသတးန့ၣ် တုၤဝဲဒၣ်လၢနီၤ တုၤဝဲဒၣ်လၢပှၤ protest ဝဲဒၣ်လၢအကထိညါနီၤ ပှၤ protest ဝဲဒၣ်လၢအကထိညါနီၤ အဝဲသ့ၣ်တဖၣ်ပှံၤထီၣ်ဝဲတၢ်ဒိၣ်မးနီၤ မၤဟးဂီၤဝဲဒၣ်နီၤ အဝဲန့ၣ် ယိၤသ့ၣ်အဝဲၤဒၢးသ့ၣ် ဆိုင်ကယ် သ့ၣ်တဖၣ်နီၤ ဒီးတဲဒၣ်တၢ်ဟးဂူာ်ဟးဂီၤန့ၣ် အိၣ်ဖးအါညါမ့ၢ်နီၤ ဘၣ်ဃးလၢဝဲၤဒၢးတၢ်လီၢ်မ့ၢ်ဂ့ၤ ကါသ့ၣ်မ့ၢ်ဂ့ၤနီၤ အီစီၣ်အဝဲန့ၣ် ဘံၣ်ဘၢတၢ်လီၢ်မ့ၢ်ဂ့ၤနီၤ ဒီးတၢ်လၢအဟးဂူာ်ဟးဂီၤသ့ၣ်တဖၣ်လီၤတံၢ်လီၤဆဲးအီၤဒ်န့ၣ် တၢ်တသ့ၣ်ညါလီၤတံၢ်ဘၣ် ဘၣ်ဆၣ်ဒီးနီၤ တၢ်ဟးဂူာ်ဟးဂီၤဝဲဒၣ်အါမးအဃိသတးန့ၣ်နီၤ ယိၤသုးဒၣ်ဝဲခဲအံၤန့ၣ် အဝဲသ့ၣ်ဘၣ်နုာ်လီၤကၢၤဃာ်ဝဲဒၣ်နီၤ တၢ်အိၣ်သးနီၤ ဒီးအဝဲန့ၣ်နီၤ ဒဲကဝီၤခိၣ်လၢအမ့ၢ်ဒၣ်စီၤအီနဲ တဲပၠးဝဲဒၣ် KIC တၢ်ကစီၣ်နီၤ ဒီးဘၣ်ဃးဝဲဒၣ်လၢတၢ်အိၣ်သးခဲအံၤန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်ဒီး ယိၤဘၣ်မူဘၣ်ဒါသ့ၣ်တဖၣ် အဘၢၣ်စၢၤနီၤ တၢ်ကတိၤ ပကတဲတၢ်လဲၣ် တၢ်ကတိၤဘှါရှဲက့ၤမ့ၢ်ဂ့ၤ တၢ်ကတိၤသကိးမ့ၢ်ဂ့ၤန့ၣ်နီၤ တဲဒၣ်လၢတအိၣ်ဒံးဘၣ်နီၤ တအိၣ်ဒံးဘၣ် ဒီးအဂၤတခါန့ၣ်နီၤ မ့မ့ၢ်ဝဲဒၣ်လၢယိၤပှၤဘၣ်မူဘၣ်ဒါလၢဒဲကဝီၤပူၤသ့ၣ်တဖၣ်န့ၣ် အဝဲသ့ၣ်ပျံၤတၢ်အဃိန့ၣ်နီၤ ခဲအံၤန့ၣ် အဝဲသ့ၣ်ဟးအိၣ် ဟးစံၣ်ထီၣ်က့ၤ ပကတဲတၢ်လဲၣ် ဟးစံၣ်ထီၣ်ဘၣ်စၢၤဒၣ်လၢဒဲကဝီၤနီၤ အဃိသတးန့ၣ် ယိၤသ့ၣ်တဖၣ်န့ၣ် ပျံၤတၢ်စၢ်မးနီၤ အဝဲသ့ၣ်အိၣ်ဒီးကျိနာ်က့နီၤ တဲခံသၢပှၤကညီမ့ၢ်ပြူထီၣ်န့ၣ် ယိၤသ့ၣ်တဖၣ်န့ၣ်စံၣ်န့ၣ် ပကတဲတၢ်လဲၣ် အဝဲန့ၣ် အမဲာ်ခံတခွဲးမးနီၤ အဝဲန့ၣ်နီၤ ဘၣ်ဃးဝဲဒၣ်တၢ်လၢအကဲထီၣ်ဝဲဒၣ်လၢမဲာ်လါဒဲကဝီၤဝဲန့ၣ်နီၤ ဒီးတုၤလၢခဲအံၤန့ၣ်နီၤ တ တၢ်ကတိၤသၢပှၤတအိၣ်ဒံးနီတမံၤဘၣ်နီၤ. ဒီးဘၣ်ဃးဝဲဒၣ်လၢ အောက် သ့ၣ်တဖၣ်န့ၣ်နီၤ လၢတၢ်ခံလံၤန့ၣ် အဝဲသ့ၣ်စံးဝဲဒၣ်လၢလံာ်အိၣ်တ့ၢ်ဝဲဒၣ်ယိၤသုးလီၤနီၤ. ယိၤသုးအီၤဒ်န့ၣ်နီၤ အဝဲန့ၣ်တဘၣ်ဃးဒီးအဝဲသ့ၣ်ဘၣ်နီၤ, အိၣ်ဒၣ်လၢအဝဲသ့ၣ်နုာ်လီၤ ကၢၤစၢၤဝဲဒၣ်နီၤ တၢ်အိၣ်သး, ဒီးခဲခဲအံၤန့ၣ်နီၤ ပှၤလၢအမ့ၢ်ဝဲဒၣ်ကီၢ်ဆၣ်ပှၤဘၣ်မူဘၣ်ဒါသ့ၣ်တဖၣ်ဘၣ်အိၣ်ခိးဝဲဒၣ်နီၤ, ဒီးဘၣ်ဃးဝဲဒၣ်လၢနီၤ ဒဲကဝီၤကမံးတံာ်သ့ၣ်တဖၣ်အီၤဒ်န့ၣ် အဝဲသ့ၣ်တဲဒၣ်လၢမၤတၢ်မနုၤမးတသ့ဒံးဘၣ်, ဘၣ်မနုၤဃိလဲၣ်နီၤ ကဘၣ်ကတိၤသကိးဝဲဒၣ်ဒီးနီၤ ကီၢ်ရ့ၣ်ကီၢ်ဆၣ်ပှၤဘၣ်မူဘၣ်ဒါနီၤ, အဝဲန့ၣ် ကညီဘၣ်ကီဘၣ်ခဲဒဲကဝီၤ အဝဲန့ၣ်အကမံးတံာ် KRC နီၤ, အဝဲန့ၣ်နဲၣ်ရွဲၣ်လၢအမ့ၢ်ဒၣ်ပဒိၣ်စီၤပှဲၤစ့နီၤ ဒုးသ့ၣ်ညါဝဲဒၣ်နီၤ တၢ်ကစီၣ်နီၤ, ဒီးဘၣ်ဃးလၢအပူၤကွံာ်တနၤတၢ်ကဲထီၣ်သးန့ၣ်နီၤ ကါအခိၣ် 10 ညါဟးဂီၤဝဲဒၣ်နီၤ, သိလ့ၣ်အခိၣ် 10 ညါ ဒီး cycle အခိၣ် 20 ညါနီၤ ဟးဂီၤဝဲဒၣ်, အဝဲန့ၣ်နီၤ လီၤဂာ်ဝဲဒၣ်လၢပှၤလၢအိၣ်ဝဲဒၣ်နီၤ ဒဲကဝီၤပူၤနီၤ ခဲလၢာ်ဃၣ်ဃၣ်ဒၣ်ဝဲန့ၣ်နီၤ အဝဲသ့ၣ်ပြူထီၣ်ဝဲဒၣ်နီၤ စံးတၢ်န့ၣ်နီၤ protest ဝဲဒၣ်နီၤ, ဒီးဘၣ်ဃးဝဲဒၣ်လၢနီၤ တၢ်ကဲထီၣ်ဒ်အံၤအဖီခိၣ်န့ၣ်နီၤ မ့ၢ်ဝဲဒၣ်လၢပတဲအသိးလီၤနီၤ ဒဲကဝီၤပူၤပှၤဘၣ်မူဘၣ်ဒါလၢအမ့ၢ်ဒၣ်ယိၤနီၤ အဟံးတၢ်ဘံၣ်တၢ်ဘၢသ့ၣ်တဖၣ်လၢ COVID-19 အဆၢကတီၢ်န့ၣ်နီၤ ဟံးန့ၢ်တၢ်ခွဲးတၢ်ယာ်လၢနီၤ တၢ်နုာ်လီၤဟးထီၣ်ဝဲဒၣ်လၢနီၤ ဒဲကဝီၤပူၤနီၤ ဃ့ဝဲဒၣ်ပှၤစ့သ့ၣ်မ့ၢ်ဂ့ၤ ကွၢ်မဲာ်ဝဲဒၣ်တၢ်မ့ၢ်ဂ့ၤနီၤ ဒီးဆီၣ်တံၢ်မၤဘၢတၢ်မ့ၢ်ဂ့ၤ ဒ်န့ၣ်အဖီခိၣ်န့ၣ်နီၤ တၢ်သူၣ်တမံသးတမုာ်ဘၣ် အိၣ်ထီၣ်ဝဲဒၣ်အါမးမ့ၢ်နီၤ, ဒီးအတဲဒၣ်အဂၤတခါန့ၣ်နီၤ လၢဒဲကဝီၤဖဲန့ၣ်ပူၤလီၤဂာ်ဝဲဒၣ်လၢပှၤတအိၣ်ဝဲဒၣ်တဂၤနီၤ လၢအကၠီၤဃာ်ဝဲဒၣ်နီၤ မုၢ်ကျိၤဝဲၤကွာ်ခဲလၢာ်နီၤ စံးတၢ်န့ၣ်လၢဝဲကၠံအိၣ်နီၤ ဒီးအဝဲန့ၣ် ပကတဲတၢ်လဲၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီလၢယိၤ အဝဲန့ၣ်ပလးသ့ၣ်တဖၣ်မ့ၢ်ဂ့ၤနီၤ ဒီးတၢ်ကွၢ်မဲာ်အီၤမ့ၢ်ဂ့ၤဒီးအဝဲန့ၣ်နီၤ အဝဲန့ၣ်ကၠီၤဃာ်ဝဲဒၣ်ဒဲကဝီၤပူၤဒ်သိးမုၢ်ကျိၤဝဲၤကွာ်နီၤ တဲဒၣ်အဝဲန့ၣ်နီၤ ပီဃာ်ဝဲဒၣ်နီၤ စံးတၢ်န့ၣ်ရ့ဃာ်ဝဲဒၣ်နီၤ ယိၤ အဝဲန့ၣ်ခိးဝဲဒၣ် ယိၤ ပတဲတၢ်လဲၣ် ပလးမ့ၢ်ဂ့ၤ အီစီၣ်သ့ၣ်တဖၣ်မ့ၢ်ဂ့ၤနီၤ ဒီးဘၣ်ဃးဝဲဒၣ်လၢနီၤ တၢ်ဖိတၢ်လံၤနုာ်လီၤဟးထီၣ်ဝဲဒၣ်လၢဒဲကဝီၤန့ၣ် အဝဲဒၣ်ဝဲန့ၣ်နီၤ ဟံးဃာ်တၢ်စိကမီၤခဲလၢာ်နီၤ ဒီးအဂၤန့ၣ်နီၤ ဖဲလၢနီၤ ပှၤမ့ၢ်အဲၣ်ဒိးဟးထီၣ်ဝဲဒၣ်လၢဒဲကဝီၤချၢန့ၣ် ပှၤဘၣ်လဲၤကွဲးန့ၢ်ဝဲဒၣ်နီၤ လံာ်အဝဲန့ၣ်အုၣ်ကီၤနီၤ လံာ်အုၣ်ကီၤထောက်ခံစာနီၤ ဒီးလံာ်အုၣ်ကီၤဝဲန့ၣ်နီၤ နဘၣ်ဟ့ၣ်ဝဲဒၣ်ဒီမၢညါအဃိသတးန့ၣ်နီၤ ပှၤဟ့ၣ်ဝဲဒၣ်နီၤ တကဲဘၣ်နီၤ စံးတၢ်န့ၣ် ဒီမၢန့ၣ် အါတလၢပှၤစ့တအိၣ်ဘၣ်နီၤ ဒီးတကးဒံးဘၣ်န့ၣ်နီၤ အဝဲသ့ၣ်တဖၣ်တဲဝဲဒၣ်ပှၤ cycle သ့ၣ်မတၤသ့ၣ် ဒ်န့ၣ်သ့ၣ်တဖၣ်နီၤ လၢတၢ်န့ၣ်အဃိနီၤ ပှၤကမျၢၢ်ဒၣ်ဝဲန့ၣ် ပှံၢ်ထီၣ်ဝဲဒၣ် ဒီးခဲအံၤန့ၣ်နီၤ လၢဒဲကဝီၤပူၤဒၣ်ဝဲန့ၣ်နီၤ ပှၤဘၣ်မူဘၣ်ဒါနီၤ ဒဲကဝီၤခိၣ်နၢ်သ့ၣ်တဖၣ်နီၤ ဒီးအဝဲန့ၣ် ကဝီၤဒ့ခိၣ်သ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်အိၣ်ဖှိၣ်ဝဲဒၣ်နီၤ ဘၣ်ဃးဝဲဒၣ်လၢတၢ်ကဲထီၣ်ဝဲဒၣ်ဒ်အံၤအဖီခိၣ်နီၤ ဒီးတၢ်ကစဲးဘှါရှဲအီၤဒ်လဲၣ်ဟီဒ်န့ၣ် တၢ်တသ့ၣ်ညါဝဲဒၣ် လီၤတံၢ်လီၤဆဲးဘၣ်နီၤ ဒီးမဲၢ်လါဒဲကဝီၤဝဲအံၤန့ၣ်နီၤ အိၣ်ကၠီၤစုၤဝဲဒၣ်ဒီး ဝ့ၢ်မဲဆီးန့ၣ်နီၤ အ kilometer 60 မ့ၢ်နီၤ ဒီးလၢဒဲကဝီၤခွံဖျၢၣ်ခဲလၢာ်အကျါန့ၣ်နီၤ မ့ၢ်ဒဲကဝီၤလၢအဒိၣ်ကတၢၢ်နီၤ ဒီးပှၤဘၣ်ကီဘၣ်ခဲအိၣ်ဝဲဒၣ်လၢအပူၤန့ၣ်နီၤ sorry 4000 တမ့ၢ်ဘၣ်နီၤ ပှၤဒဲကဝီၤဖိအိၣ်ဝဲဒၣ်လၢအပူၤန့ၣ်နီၤ မ့ၢ်ဝဲဒၣ် 40,000 ဃၣ်ဃၣ်ညါနီၤ အဝဲန့ၣ်နီၤ 40,000 န့ၣ် ဖးဒိၣ်ညါနီၤ ပဟဲအိၣ်သဝီလၢကီၤလၤဝါကီၢ်လၢဝ့ၢ်မၤရှၢၤဝဲအံၤန့ၣ်နီၤ ပှၤအိၣ်မး 10,000 ဘျဲၣ်ဖိလီၤနီၤ မဲၢ်လါဒဲကဝီၤဝဲအံၤန့ၣ်နီၤ တဆံးဘၣ်နီၤ ဒီး ဆူညါတပတီၢ်န့ၣ် ဘၣ်ဃးဝဲဒၣ်လၢနီၤ တၢ်မၤဃံက့ၤဝဲဒၣ်နီၤ တၢ်ဘျၢလၢနီၤ တၢ်တဘၣ်ဟးထီၣ်ဝဲဒၣ်လၢတၢ်ခံးဘၣ်နီၤ ဘၣ်ဃးလၢတၢ်ဘျၢဝဲန့ၣ် တၢ်ထုးထီၣ်ဝဲဒၣ်နီၤ ဒီးအဝဲန့ၣ်နီၤ တၢ်ဘျၢဝဲန့ၣ်လီၤဂာ်လၢအကဲဝဲဒၣ်လၢ ဒဲကဝီၤပှၤဘၣ်မူဘၣ်ဒါထုးထီၣ်ဝဲဒၣ်နီၤ ကွဲးဝဲဒၣ်ဖဲအံၤန့ၣ်နီၤ ဒဲကဝီၤဂ့ၢ်ဂီၤအူတၢ်ကလုာ်နီၤ တၢ ဒဲကဝီၤကမျၢၢ်ဖိကိးဂၤဒဲး စးထီၣ်တနံၤအံၤ 15 သီ 12 လါ 2021 ဟါခီ 6 နၣ်ရံၣ် ဒီးဆူညါ ခီဖျိကၠီၣ်တဲၣ်သုးသ့ၣ်တဖၣ် ကနုာ်လီၤဟးကွၢ်တၢ်လၢဒဲကဝီၤပူၤ ခီဖျိလၢတၢ်ကဲထီၣ်သးအဖီခိၣ် တၢ်ဂ့ၢ်ဒ်အံၤ သုတကဲထီၣ်လၢၤတဂ့ၤအဂီၢ် ကနုာ်လီၤဟံးန့ၢ်တၢ်ဘံၣ်တၢ်ဘၢလၢကမျၢၢ်ဖိသ့ၣ်တဖၣ်အဂီၢ် တဘၣ်ဟးထီၣ်ဟးလီၤလၢဟံၣ်ချၢနီတဂၤလၢၤဘၣ်. ခံ, ဃ့ဝံသးစူၤဘၣ်မိၢ်ပၢ်သ့ၣ်တဖၣ်လၢ ကဘၣ်ဟံးစၢၤမူဒါလၢဖိသ့ၣ်တဖၣ် သုတဒုးအိၣ်ထီၣ်တၢ်သဘံၣ်သဘုၣ်လၢဒဲကဝီၤပူၤ လၢအကမၤဘၣ်ဒိပှၤထံ မၤဘၣ်ဒိဘၣ်ထံ ပှၤဂုၤပှၤဂၤတၢ်ခွဲးတၢ်ယာ်တဂ့ၤအဂီၢ်. သၢ, ပှၤဒဲကဝီၤဖိတဂၤလၢ်လၢ် မ့ၢ်တလူၤပိာ်ထွဲတၢ်ကလုၢ်ဘၣ်ဒီး ဒ်ကၠီၣ်တဲၣ်တၢ်သိၣ်တၢ်သီတၢ်ဘျၢအိၣ်အသိး တၢ်ကဟံးထီၣ်ဖီၣ်ထီၣ်မူဒါတုၤလီၤတီၤလီၤန့ၣ်လီၤ. ဒဲကဝီၤပှၤပၢဆှၢတၢ်ကမံးတံာ်မဲာ်လါနီၤ. အဃိန့ၣ် တၢ်ထုးထီၣ်ဝဲဒၣ်လံာ်ဝဲအံၤနီၤ ဒဲကဝီၤပူၤန့ၣ် စးထီၣ်ဝဲဒၣ်လၢတၢ်ကဲထီၣ်ဝဲဒၣ်ဒ်န့ၣ်ဝံၤအလီၢ်ခံန့ၣ်နီၤ လၢဟါလီၤခီ 6 နၣ်ရံၣ်ဒီး အဝဲန့ၣ်တၢ်ထုးထီၣ်ဝဲဒၣ်တၢ်ဘျၢလၢတၢ်တဘၣ်အဝဲန့ၣ် ဟးထီၣ်က့ၤလီၤဘၣ်နီၤ. နာ်က့သ့ၣ်န့ၣ်နီၤ မ့ၢ်ဟါလီၤခီ 6 နၣ်ရံၣ်တုၤလၢဂီၤခီပှဲၤနၣ်ရံၣ်ဒ်လဲၣ်ဟီဒ်န့ၣ် တတဲဝဲဘၣ်နီၤ. နာ်က့သ့ၣ်န့ၣ်နီၤ ဟါလီၤခီ 6 နၣ်ရံၣ်နီၤ တဲဒၣ်ဒ်န့ၣ်နီၤ. အဃိသတးန့ၣ် ယဆိကမိၣ်နီၤ ပာ်ဖျါထီၣ်ဝဲဒၣ် တၢ်ပတဲတၢ်လဲၣ် အဝဲသ့ၣ်အတၢ်တူၢ်ဘၣ်ဒ်တဘျီန့ၣ် ကြၢးလံမ့ၢ်နီၤ. အဝဲသ့ၣ်သ့ၣ်ညါဝဲလံ ပှၤကမျၢၢ်တူၢ်ဘၣ်ဆံးအါလဲၣ်နီၤ. တလိၣ်လၢပတဲတၢ်လဲၣ်စဲးမၤဘၣ်နီၤ. မ့ၢ်စဲးမၤအီၤဒ်န့ၣ် ဘၣ်ဒိက့ၤပှၤလီၤမ့ၢ်ဧါနီၤ. အဃိသတးန့ၣ် ပထံၣ်ဝဲဒၣ်နီၤ အါစုအါဘျီန့ၣ်နီၤ ပှၤတၢ်ကမၣ်ဒၣ်ဝဲန့ၣ် ပမ့ၢ်တပၢၤပသးဘၣ်န့ၣ် ကဲထီၣ်ဂ့ၤပတၢ်ကမၣ်သ့နီၤ. အဃိသတးန့ၣ် တၢ်အိၣ်သးဝဲအံၤန့ၣ် ပမ့ၢ်ဘၣ်ကွၢ်န့ၣ် မ့ၢ်ဝဲဒၣ် ယိၤပလၣ်သ့ၣ်တဖၣ်တၢ်ကမၣ်နီၤ လၢတၢ်ကွၢ်မဲာ်မ့ၢ်ဂ့ၤနီၤ လၢတၢ်ဟံးန့ၢ်တၢ်ခွဲးတၢ်ယာ်မၤအီၣ်ကျိၣ်မၤအီၣ်စ့မ့ၢ်ဂ့ၤနီၤ ဒီးကမျၢၢ်ဒၣ်ဝဲန့ၣ်နီၤ ပှံၢ်ထီၣ်ပာ်ဃုာ်စ့ၢ်ကီးဒၣ်လၢအဝဲသ့ၣ်မၤဒၢဝဲဒၣ်ပှၤန့ၣ်နီၤ ပှၤခံဂၤနီၤ လၢအဝဲန့ၣ်တွံၢ်လီၤဝဲဒၣ်လၢ cycle န့ၣ် ဘၣ်ဒိဖးနးညါနီၤ သွံၣ်လီၤပီၢ်ယူၤညါ အဃိသတးန့ၣ်နီၤ ကမျၢၢ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ အဝဲသ့ၣ်ပှံၢ်ထီၣ်ဝဲဒၣ်ဆံးအါလဲၣ်န့ၣ် ယနၢ်ပၢၢ်ဝဲဒၣ်လၢယိၤပလၣ်မ့ၢ်ယိၤ ပှၤဘၣ်မူဘၣ်ဒါအီစီၣ်မနုၤမတၤသ့ၣ်န့ၣ်နီၤ ပျံၤဝဲသ့ၣ်ညါဝဲလံ သ့ၣ်ညါဝဲလံအဃိသတးန့ၣ် ပကဘၣ်ပတုာ်ဒီးခိးကနၣ်ဝဲဒၣ်နီၤ ခါဆူညါဝဲန့ၣ် တၢ်လၢပကတဲတၢ်လဲၣ် solution မ့ၢ်နီၤ တၢ်ဘှါရှဲမ့ၢ်နီၤ မ့ၢ်စဲးမၤအီၤဒ်န့ၣ် ကဲထီၣ်အံၤပတၢ်ကမၣ်သ့မ့ၢ်နီၤ အဃိသတးန့ၣ် ပတဲလၢပတၢ်ကမၣ် ပတအိၣ်လၢဒဲကဝီၤပူၤဘၣ်နာ်က့ ပကဲဒၣ်ပှၤကညီဖိဒ်သိးသိးလီၤမ့ၢ်ဧါ တဘျီခါန့ၣ် ပအိၣ်ဒဲကဝီၤပူၤလီၤနီၤ ပအိၣ်ဒဲကဝီၤန့ၣ် တၢ်ဃံးဝဲဒၣ်ထဲလဲၣ်န့ၣ်နီၤ ပသ့ၣ်ညါလီၤ ပတူၢ်ဘူးဘၣ်လီၤ အဃိသတးန့ၣ်နီၤ ပမ့ၢ်တမ့ၢ်ပှၤဟဲလၢဘဲကျိာ်ဒၣ်လဲာ် ပမ့ၢ်ပှၤဒဲကဝီၤဖိ ပမ့ၢ်ပှၤကညီဖိ တဘျီခါပအိၣ်ဒဲကဝီၤန့ၣ်နီၤ ပဆၢထၢၣ်ဒီး ပှၤဘဲကျိာ်ဖိလီၤနီၤ အတၢ်တူၢ်ဘၣ်န့ၣ်နီၤ ပနၢ်ပၢၢ်ထွဲသ့မ့ၢ်နီၤ ပမ့ၢ်တတူၢ်ဘၣ်ဒ်သိးအဝဲသ့ၣ်ဘၣ် ဘၣ်မနုၤဃိလဲၣ် ပတအိၣ်လၢဒဲကဝီၤလၢ COVID-19 လီၤဆၢကတီၢ်ဘၣ်မ့ၢ်ဧါ ပမ့ၢ်တတူၢ်ဘၣ်ထဲသိးအဝဲသ့ၣ်နာ်က့နီၤ အဝဲသ့ၣ်တၢ်တူၢ်ဘၣ်န့ၣ်နီၤ ပနၢ်ပၢၢ်ထွဲထၢၣ်ဝဲဒၣ်သ့လီၤမ့ၢ်နီၤ ဒီးအဝဲန့ၣ် မ့ၢ်ဝဲဒၣ်တဟါညါအံၤန့ၣ်နီၤ တၢ်ကစီၣ်ဘၣ်ဃးဝဲဒၣ်လၢနီၤ ဒဲကဝီၤပူၤနီၤ ကျဲးသးဒါဘၣ်ပူလီၤအဝဲသ့ၣ်တဖၣ်န့ၣ် အီကဘျံးအီကဘျၣ်ဃုာ်ဒီး အကရူၢ်ကရၢသဝီသးပှၢ်တဖၣ်ဒ်သိးသိးအဃိနီၤ မ့ၢ်နီၤ ပှၤသ့ၣ်တဖၣ်အံၤန့ၣ်မ့ၢ်နီၤ ဟံးန့ၢ်တၢ်ခွဲးတၢ်ယာ်လၢပှၤဒဲကဝီၤဖိအဖီခိၣ်ဖးအါညါမ့ၢ်နီၤ Good morning ယွၤဆိၣ်ဂ့ၤ တၢ်ဘျုးနီၤ ဒီး ယိၤပလးတစိၢ်န့ၣ် အတၢ်ကမၣ်အိၣ်မးမးလီၤ, ယအိၣ်ဘၣ်ယသ့ၣ်ညါဘၣ်လီၤ ဘဲကျိာ်န့ၣ်, မ့ၢ်ဒီးအဝဲန့ၣ် ပှၤလၢအိၣ်ဘူးဘၣ်ဒ်သ့ၣ်ညါလီၤနီၤ, ပှၤသ့ၣ်တဖၣ်အံၤန့ၣ်, ပအိၣ်လၢဒဲကဝီၤန့ၣ်နီၤ ပကတဲတၢ်လၢ အဝဲသ့ၣ်ဟံးန့ၢ်တၢ်ခွဲးတၢ်ယာ်လၢပဖီခိၣ်လၢကျဲအါဘိ ပာ်ဃုာ်ဝဲဒၣ်ဒီး ပှၤအိၣ်ဝဲဒၣ်လၢသဝီခိၣ်ဃၢၤသ့ၣ်တဖၣ်က့နီၤ, နလဲၤဖံးအီၣ်မၤအီၣ်ဒၣ်န့ၣ် ပှၤဟ့ၣ်လီၤနၤ, မဟါကန့ၣ်လၢတၢ်ကစီၣ်ပှၤကွဲးလၢသၢပီၢ် ပှၤတဲလၢလဲၤပှ့ၤလဲၤမၤအီၣ်ဒၣ်တနံၤမးန့ၣ်နီၤ, စ့ယိၤတပီၢ်မးန့ၣ်နီၤ ဘၣ်န့ၢ်န့ၣ်နးတချုးလီၤနီၤ, အဃိသတးန့ၣ် အဝဲသ့ၣ်ဘၣ်ဘျုးလၢပှၤဒဲကဝီၤအဖီခိၣ်ယံၤနီၤ ကြၢးမၤတၢ်လၢအတီၤတုၤသိက့မ့ၢ်နီၤ. OK တၢ်ဘျုးဒိၣ်မးနီၤ, ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe စ့ၢ်ကီးဝဲဒၣ် channel share စ့ၢ်ကီးဝဲဒၣ် video ဒီးပကလဲၤဝဲဒၣ်လၢတၢ်ကစီၣ်ဆူညါတတီၤလၢအမ့ၢ်ဝဲဒၣ်နီၤ, အဝဲန့ၣ် တၢ်ဒုးကဲထီၣ်ဝဲဒၣ်လၢနီၤ လ့က့ၤကီၢ်ဒၣ်ဝဲနီၤ, လ့က့ၤကီၢ်ပယီၤဟဲထီၣ်ဟဲထီၣ်ခဲအံၤဒ်န့ၣ်နီၤ ခးလိာ်သးတူၢ်ကျၢ်လံနီၤ, အဃိသတးန့ၣ်နီၤ ပကအိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါစ့ၢ်ကီးနီၤ, တၢ်ဘျုးကိးဂၤဒဲး ထံၣ်လိာ်သးလၢတၢ်ကစီၣ်ဆူညါတခါနီၤ. တမ့ၢ်ထဲတၢ်ဃံတၢ်, တမ့ၢ်ထဲတၢ်ဃံမ့ၢ်စ့ၢ်ကီး ပပှၤကလုာ်မုၣ်ဖိန့ၣ် သးနံၣ်တပှဲၤဃုာ် မ့ၢ်ပှၤ အဝဲန့ၣ် ပှၤပိာ်မုၣ်လၢသးနံၣ်တပှဲၤလၢအဝဲသ့ၣ် အဝဲန့ၣ် သးလီၤစံၣ်ကၠီဝဲအိၣ်ဒံး. OK ပကလဲၤဒၣ်တၢ်ကစီၣ်ဆူညါတခါနီၤ, တၢ်ဘျုးကိးဂၤဒဲး.